န့ၣ်လၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဖဲလါထီၣ် 18 2018 န့ၣ် ဘၣ်တၢ်မၤဝဲဒၣ် ဘၣ်တၢ်မၤတၢ်ပျၢ်ကၠိ သုးခိၣ်နၢ်သ့ၣ်တဖၣ်န့ၣ် အတၢ်ပျၢ်ကၠိ မၤဝဲဒၣ်ဖဲတၢ်လီၢ်ကိးဝဲဒၣ်လၢသံးကီၤထၣ် လၢသုးက့ယဲၢ်ဟီၣ်ကဝီၤန့ၣ်လီၤ. ပှၤလၢအလဲၤမၤလိတၢ်သ့ၣ်တဖၣ်န့ၣ် မ့ၢ်ပှၤလၢအထီၣ်ဆၣ်တဖျၢၣ်ဒီး တုၤလၢဆၣ်သၢဖျၢၣ် လဲၤမၤလိသီထီၣ်ကဒီးတၢ်မၤလိဖဲန့ၣ်န့ၣ်လီၤ. ဒီးဖဲ 18 အနံၤ ဒ်သိးယတဲဖဲမုၢ်ကၢၤန့ၣ် ဘၣ်တၢ်မၤဝဲဒၣ်တၢ်ပျၢ်ကၠိ အမုၢ်နံၤဖဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢပသုးရိၣ်မဲခိၣ်ကျၢၢ် ဒီးသုးရိၣ်မဲခိၣ်ကျၢၢ်ခံ ဒ်အမ့ၢ်ပသုးခိၣ်ကျၢၢ်ကၠီၤနံၤ ဒီးသုးခိၣ်ကျၢၢ်ဘီကၠီၤဟဲ အဝဲဒၣ် အိၣ်စ့ၢ်ကီးဝဲဒၣ်ဖဲန့ၣ် ဒီးကတိၤလီၤတၢ်ဘၣ်ဃးဒီး တၢ်ပာ်ဖှိၣ်သးတပူၤဃီဒီးသုးမုၢ်ဒိၣ် ဒ်အမ့ၢ်ပယီၤသုးအဂ့ၢ်အကျိၤန့ၣ်လီၤ. ဒီးပထံၣ်ဘၣ်လၢ အသုဝဲခံဂၤ အတၢ်ကတိၤန့ၣ် မ့ၢ်ဝဲဒၣ်တၢ်ကတိၤတဖျၢၣ်ဃီ, မ့ၢ်ဝဲဒၣ်တၢ်ကတိၤတဖျၢၣ်ဃီန့ၣ်လီၤ. ဒ်သိးဒီး KPSN အဝဲသံကွၢ်ဝဲဒၣ်အသိးန့ၣ်လီၤ. သံကွၢ်ဝဲဒၣ်ဖဲမဟါတဟါဖဲ 19 သီန့ၣ်သ့န့ၣ်, သံကွၢ်ဝဲဒၣ်လၢကီၢ်ပယီၤအပူၤ တၢ်ကပာ်က့ၤသုးမုၢ်ဒိၣ်တဖုဃီဝဲန့ၣ် နထံၣ်ဒ်လဲၣ်. ယဟံးန့ၢ်ဒၣ်တၢ်ထဲတနီၤလီၤနီၤ. ပသုးခိၣ်ကျၢၢ်ကၠီၤနံၤ တဲဝဲဒၣ်လၢဟီၣ်ခိၣ်ဒီဘ့ၣ်သုးမုၢ်ဒိၣ်ကဘၣ်အိၣ်လၢ သမ္မတအဖီလာ်န့ၣ်လီၤ. မ့မ့ၢ်လၢပယီၤသုးန့ၣ် တမ့ၢ်ဒ်န့ၣ်ဘၣ်. ပယီၤသုးန့ၣ် အိၣ်ဒၣ်လၢပဒိၣ်အဖီခိၣ်အခီပညီ အဝဲ control ဝဲဒၣ်ပဒိၣ်တဘျီဒီး အနီၢ်ကီၢ်န့ၣ် တမ့ၢ်ဘၣ်. ဟီၣ်ခိၣ်ဒီဖျၢၣ်န့ၣ် ပဒိၣ်န့ၣ်ကဘၣ် control သုးန့ၣ်လီၤ. ဒီးပသုးခိၣ်ကျၢၢ်ဘီကၠီၤတဲစံးဆၢစ့ၢ်ကီးဝဲဒၣ်လၢအဆၢကတီၢ်တဘၣ်ဒံးဘၣ်, ခဲအံၤသုးမုၢ်ဒိၣ်မ့ၢ်ဒၣ်အနၢ်စံးသုးမုၢ်ဒိၣ်, နကလဲၤကဲထီၣ်တဖုဃီဒီးအီၤသ့ဒ်လဲၣ်. တသ့ဘၣ်, ကစီၤစုၤဖးယံာ်ဒံး တဲဝဲဒၣ်. ယဟံးန့ၢ်ထဲတနီၤလီၤနီၤ တၢ်ကတိၤဝဲန့ၣ်. ဒီးပှၤသံကွၢ်န့ၣ် သံကွၢ်ကဒီးစ့ၢ်ကီးဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ပာ်သးအိၣ်ဒ်လဲၣ်. တၢ်ပာ်သးအိၣ်ဒ်လဲၣ် ဘၣ်ဃးဒီးတၢ်ပာ်ဖှိၣ်က့ၤသုးမုၢ်ဒိၣ်တဖုဃီန့ၣ်, ဒီးပသုးခိၣ်ကျၢၢ်ကၠီၤနံၤ တဲဝဲဒၣ်လၢပ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပမူပဒါတဝံၤဒံးဘၣ်, ပပှၤကလုာ်တထူၣ်ဖျဲးဒံးဘၣ်. ပယီၤကဟ့ၣ်နၤတၢ်ခွဲးတၢ်ယာ်န့ၣ် လိဝး, မ့ၢ်တသ့တဘၣ်မး ကဟ့ၣ်နၤ, ကဟ့ၣ်နၤလီၤ. အခီပညီန့ၣ် တဲဝဲဒၣ်လၢမ့ၢ်တသ့တဘၣ်မးမး, တသ့တဘၣ်လၢၤဘၣ်မး ပယီၤန့ၣ်ကဟ့ၣ်က့ၤနၤ တဲဝဲဒၣ်. ဒီးပသုးခိၣ်ကျၢၢ်ဘီကၠီၤစံးဆၢစ့ၢ်ကီးဝဲဒၣ်လၢပသုးမုၢ်ဒိၣ်ကဘၣ်အိၣ်လၢ ကဘၣ်အိၣ်, ဝံသးစူၤ ပသုးမုၢ်ဒိၣ်န့ၣ်ကဘၣ်အိၣ်, အိၣ်မးဒီးပကတိၤတၢ်န့ၣ် ဒ်သိးဒီးပကတိၤတၢ်ကသီၣ်အဂီၢ်န့ၣ် ကဘၣ်အိၣ်ဒီးပသုးမ့ၢ်နီၤ, အခီပညီတဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ် မ့ၢ်သုးခိၣ်ကျၢၢ်ခံအတၢ်စံးဆၢန့ၣ်လီၤ. ဒီးတၢ်သံကွၢ်ဆူမဲာ်ညါတခါတဲဒၣ်ဘၣ်မနုၤအဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တတူၢ်လိာ်သုးမုၢ်ဒိၣ်တဖုဃီဧိၤ အတၢ်ရဲၣ်တၢ်ကျဲၤအံၤလဲၣ်. ဒီးပသုးခိၣ်ကျၢၢ်ကၠီၤနံၤတဲဝဲဒၣ်လၢ ပယီၤန့ၣ် မၤတၢ်ပတုာ်တၢ်ခး ဒ်သိးကတရံးပှၤလီၤ. မၤလီၤဖးပှၤခံက့သၢက့, နမ့ၢ်လီၤဖး အဝဲသးခုဒါခီ, နမ့ၢ်ဃူ အဝဲတအဲၣ်ဘၣ်. အဝဲန့ၣ် ပသုးခိၣ်ကျၢၢ်ကၠီၤနံၤ စံးဆၢဝဲဒၣ်ဒ်န့ၣ်, ဒီးပသုးခိၣ်ကျၢၢ်ဘီကၠီၤ စံးဆၢစ့ၢ်ကီးဝဲဒၣ်လၢ ပယီၤသုးမုၢ်ဒိၣ်တမ့ၢ်လၢကမျၢၢ် တမ့ၢ်လၢကမျၢၢ် တမ့ၢ်လၢထံဖိကီၢ်ဖိအဂီၢ်ဘၣ်. မ့ၢ်ဒၣ်လၢအတၢ်စိတၢ်ကမီၤအဂီၢ်န့ၣ်လီၤ. အခီပညီန့ၣ် သုးခိၣ်ကျၢၢ်ဘီကၠီၤဟဲတဲဝဲဒၣ်လၢ တၢ်လၢပယီၤသုးမုၢ်ဒိၣ်န့ၣ် တမ့ၢ်ပှၤလၢအမၤတၢ်လၢပဒိၣ်အဂီၢ်ဘၣ်, တမ့ၢ်ပှၤမၤတၢ်လၢကမျၢၢ်အဂီၢ်ဘၣ်, တမ့ၢ်ပှၤမၤတၢ်လၢထံဖိကီၢ်ဖိအဂီၢ်ဘၣ်. မ့မ့ၢ်တခီ ပယီၤအသုးမုၢ်ဒိၣ်န့ၣ် မၤဒၣ်တၢ်ထဲအကနီၢ်ကစၢ်ဒၣ်ဝဲအဂီၢ်လီၤ. ဒ်သိးဒီးကအိၣ်ဒီးတၢ်စိတၢ်ကမီၤ, ဒ်သိးဒီးကပၢဘၣ်ပယီၤကီၢ်န့ၣ်လီၤ. အဝဲန့ၣ်ဒ်သိးယတဲမုၢ်ကီးလီၤ ယဟံးန့ၢ်ထဲတနီၤလီၤနီၤ. ဒီးအဝဲပသုးခိၣ်ကျၢၢ် စံးဆၢကဒီးထံၣ်ဒီး ယဆိကမိၣ်ဒုး သုးခိၣ်ကျၢၢ်ဘီကၠီၤနီၤ, ဝံသးစူၤ သုးခိၣ်ကျၢၢ်ကၠီၤနံၤနီၤ, ယဆိကမိၣ်ဒုး သမတ ဝံသးစူၤ ပမၤတၢ်မၤဒီး ပှၤတကဲနီတဂၤဘၣ်. ဖဲပစိၤ ပချုးန့ၢ်ဧါ တချုးန့ၢ်ဧါ လၢတၢ်ပာ်ဖှိၣ်သးကကဲထီၣ်မး ပတဲတဘၣ်ဘၣ်. အခီပညီန့ၣ် ပသုးခိၣ်ကျၢၢ်ကၠီၤနံၤ တဲဝဲဒၣ်လၢပစိၤအံၤန့ၣ် မ့ၢ်ပကချုးန့ၢ်ဒံးဧါ တချုးန့ၢ်ဒံးဘၣ် ပတဲတဘၣ်ဘၣ်. ပတဲတဘၣ်ဘၣ်. အဃိသတးဒီး ယဆိကမိၣ်သးအဲၣ်ဒိးတဲဝဲဒၣ်လၢတၢ်န့ၣ်ဒုး အိၣ်ဒံးဖးယံာ်ဒ်န့ၣ်လီၤ. ဒီးပသုးခိၣ်ကျၢၢ်ခံ ဘီကၠီၤဟဲတဲစ့ၢ်ကီးဝဲဒၣ်လၢပယီၤသုးမုၢ်ဒိၣ် တဲလၢပာ်ဖှိၣ်သးတပူၤဃီဝံၤမး ကတိၤက့ၤတၢ်မုာ်တၢ်ခုၣ် ထံရူၢ်ကီၢ်သဲး အခီပညီ ပမ့ၢ်အဲၣ်ဒိးဖီၣ်ဒံးကျိ ပကဘၣ်မၤသကိးတၢ် ဒီးကဲထီၣ်က့ၤ ပြည်သူ့စစ် မ့ၢ်ဂ့ၤ, အဝဲကတီခိၣ်ရိၣ်မဲ ဒီးပသုးမုၢ်ဒိၣ်ကဘၣ်ဟါမၢ်ကွံာ်, မ့ၢ်တအဲၣ်ဒိးဖီၣ်ကျိ ဘၣ်နုာ်လီၤခီၣ်ရ့သး ဒီးနုာ်လီၤဆူဘျီၣ်ဒိၣ် မ့တမ့ၢ် မ့ၢ်ဘၣ်သးမၤမုၢ်ကျိၤဝဲၤကွာ် နုာ်လီၤအီၤထီၣ် company သ့လီၤ. အဃိ မ့ၢ်တၢ်မၤကတၢၢ်ပပှၤကလုာ်သ့ၣ်တဖၣ်အတၢ်ပၢၢ်ဆၢန့ၣ်လီၤ. တၢ်တထံၣ်ယကနၣ်ဘၣ်က့ၤ, အခီပညီန့ၣ်ဒီး ပယီၤန့ၣ် ကူၣ်တရံးပှၤန့ၣ်, ကျဲအိၣ်ဒီးတၢ်ခံဘိသၢဘိလီၤ, သၢဘိလီၤ. တဲဝဲဒၣ်တၢတဘိန့ၣ် ဒ်သိးဒီးနကဖီၣ်ဘၣ်ကျိအဂီၢ်န့ၣ် နကဘၣ်ကဲထီၣ် ပြည်သူ့စစ် မ့တမ့ၢ်ဘၣ်ဃီ နကဘၣ်ကဲထီၣ် BGF နကဘၣ်ကဲထီၣ်ပယီၤသုး တမံၤလၢ်လၢ်မ့ၢ်ဂ့ၤ နကဘၣ်အိၣ်လၢပယီၤတၢ်ပၢဖီလာ်. ခံခါတခါန့ၣ် တုၤမ့ၢ်လၢနကဲထီၣ်ဘျီန့ၣ် နမ့ၢ်တအဲၣ်ဒိးဖီၣ်စုကဝဲၤလၢၤဘၣ်န့ၣ် အခီပညီနကဲသုးတသ့ဘၣ်အီၤ. အိၣ်ဒၣ်တၢ်တခါလီၤလၢ နကဘၣ်နုာ်လီၤလၢဘျီၣ်ဒိၣ်ပူၤ နဘၣ်ခီၣ်ရ့နသး ယိၤကိးဝဲဒၣ်လၢ စီၤစီၤ သ့ၣ်တဖၣ်န့ၣ်လီၤ. ဒီးအဂၤတမျိုးကဒီးန့ၣ် နမ့ၢ်တအဲၣ်ဒိးခီၣ်ရ့နသးဘၣ်န့ၣ် နနုာ်လီၤမၤမုၢ်ကျိၤဝဲၤကွာ် အဝဲန့ၣ် မ့ၢ်ဒၣ်တၢ်ကျဲထဲသၢဘိန့ၣ်လီၤ. အဝဲန့ၣ်ပသုးခိၣ်ကျၢၢ်ခံ ဘီကၠီၤဟဲတဲဝဲဒၣ်, ဒီးတၢ်သံကွၢ်ကတၢၢ်တထံၣ်န့ၣ် တဲဝဲဒၣ်တၢ်ရဲၣ်တၢ်ကျဲၤတခါအံၤ အဖီခိၣ်ခါဆူညါ တၢ်ကြၢးမၤမနုၤတဖၣ်လဲၣ်. အဝဲန့ၣ်ပသုးခိၣ်ကျၢၢ်ဘီကၠီၤစံးဆၢဝဲဒၣ်တဂၤလီၤ. အဲၣ်ဒိးဒုးနၢ်ပၢၢ်ကမျၢၢ်လၢခဲအံၤ မ့ၢ်တၢ်ပၢၢ်ဆၢအဆၢကတီၢ် KNU ဒီး KNLA မ့ၢ်ခိၣ်ဒီးခး, မ့ၢ်ခိၣ်ဒီးခး ထံရူၢ်ကီၢ်သဲး, ဝံသးစူၤတၢ်တခါမ့ၢ်ယကွဲးကမၣ်ဃီသ့နၤ, ထံရူၢ်ကီၢ်သဲး ကလဲၤကန့ၢ်ကသ့အဂီၢ် သုးမုၢ်ဒိၣ်ကဘၣ်ဆီၣ်ထွဲ ထံရူၢ်ကီၢ်သဲးအတၢ် မတၤဒ်လဲၣ်, ထံရူၢ်ကီၢ်သဲးတဲတၢ်ကသီၣ်, တဲတၢ်ကသီၣ်အဂီၢ် လိၣ်သုးမုၢ်ဒိၣ်အဂံၢ်ဘါအဃိ တၢ်မၤတခါလၢ်လၢ်မ့ၢ်ဂ့ၤ ကဘၣ်တၢ်တဲသကိးတၢ်, ကဘၣ်တဲသကိးတၢ်န့ၣ်လီၤ. အဝဲအံၤန့ၣ် မ့ၢ်ပသုးခိၣ် ဘီကၠီၤ ခီပညီန့ၣ် အဲၣ်ဒိးတဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သိးဒီးပကလုၢ်သီၣ်ကဒိၣ်အဂီၢ်န့ၣ် ပသုးမုၢ်ဒိၣ်န့ၣ် ကဘၣ်အိၣ်ဝဲဒၣ်ဒ်န့ၣ်လီၤ. ပသုးမုၢ်ဒိၣ်မ့ၢ်တအိၣ်ဘၣ်န့ၣ် ပတဲတၢ်တသီၣ်ဘၣ်, ဒီးပှၤတအိၣ်ဆီၣ်ထွဲစ့ၢ်ကီး ပဒိၣ်သ့ၣ်တဖၣ်န့ၣ် အခံဘၣ်န့ၣ်လီၤ. အဝဲအံၤန့ၣ် မ့ၢ်ပသုးခိၣ်ကျၢၢ်ခံဂၤ လၢအတၢ်ဟဲပာ်ဖျါထီၣ်ဘၣ်ဃးဒီးအတၢ်ထံၣ် ဖဲတၢ်ကစီၣ် RFA ရၤလီၤဝဲဒၣ်လၢ ပခိၣ်ပနၢ်သ့ၣ်တဖၣ်န့ၣ် အၢၣ်လီၤတူၢ်လိာ်ဝဲဒၣ် လၢတၢ်ကပာ်ဖှိၣ်သုးမုၢ်ဒိၣ်ထဲတဖုဃီ, တဖုဃီ ဝံၤအလီၢ်ခံန့ၣ်လီၤ. တနံၤညါအံၤ ပာ်ဖျါဒုးသ့ၣ်ညါဆိပာ်စၢၤဒီပုၢ်ဒီဝဲၢ်ထဲအံၤလီၤ. တၢ်ဘျုးလီၤ.